ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ December ထီၣ်အသီ 10, 2022 ဒီးပကမၤလိသကိး လံာ်ထါစံးထီၣ်ပတြၢၤအယုၢ် 101 အဆၢဖိ 1 ပတုၤလၢ 8 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီၤဝဲဆူယဲတသန့ၤသးလၢပှၤနီတဂၤမူဝဲထူယိာ်ပာ်သးဘိ ယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နပၢနဆှၢပှၤ နဆိၣ်ဂ့ၤပှၤ နအံးထွဲကွၢ်ထွဲပှၤ 2022 နံၣ်, ဒီးတနံၤဘၣ်တနံၤ သီဘၣ်တသီတၢ်ဘျုးလီၤ. ဒီးကတီၢ်နၣ်ရံၣ်အပူၤ ကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ခွဲးသူၣ်ခွဲးပျီပသး လူလီၤနသးမုၢ်စီဆှံ, နတၢ်ကူၣ်သ့ နတၢ်သးဆး နတၢ်ဂံၢ်တၢ်ဘါ နတၢ်ဆိၣ်ဂ့ၤဆိၣ်ဝါလၢပပူၤ, ပကနၢ်ပၢၢ်နၢ်ဘှါ, ဒီးပကဘၣ်ဘျုးဘၣ်ဖှိၣ်လၢယွၤအကလုၢ်ကထါတၢ်မ့ၢ်တၢ်တီအဃိကသ့ဒၣ်ဝဲ ဆိၣ်ဂ့ၤက့ၤ ပှၤကလုာ်ပှၤကညီ ထံဖိကီၢ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်, ကစၢ်ယွၤကအိၣ်ဒီးပှၤ, ဒီးကစၢ်ကလုၢ်ကထါကမၤမုာ်ပသး, ကမၤဆူၣ်ထီၣ်ပသး, ကဟ့ၣ်ပှၤတၢ်ဂံၢ်တၢ်ဘါ, ပကဘျိးက့ၤဘျါက့ၤလၢနီၢ်ခိဒီးနီၢ်သး လၢယွၤအဘျုးတၢ်ဆိၣ်ဂ့ၤဆိၣ်ဝါအဃိကသ့, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 101 အဆၢဖိ 1 ပတုၤလၢ 8, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢ စီၤပၤအတၢ်အၢၣ်လီၤအီလီၤ, စီၤပၤတုၤအထီၣ်နီဒီး အဝဲဘၣ်မၤတၢ်အၢၣ်လီၤအီလီၤ inauguration oath န့ၣ် အခီပညီန့ၣ် ယကပၢထံကီၢ်အံၤ ဒ်သိးကီၢ်အမဲရကၤ president ဒီးဘၣ်တီၣ်လီၤအစုလၢလံာ်စီဆှံအလိၤဒီး ကပၢဝဲလၢယွၤအကလုၢ်ကထါတၢ်မ့ၢ်တၢ်တီ ယွၤအတၢ်ဆိၣ်ဂ့ၤဆိၣ်ဝါတၢ်ဃူတၢ်ဖိးအပူၤအံၤန့ၣ်လီၤ. အဝဲန့ၣ်မ့ၢ်စီၤပၤအတၢ်အၢၣ်လီၤအီလီၤ လၢအကဲစီၤပၤလၢဘီမုၢ်အဖီခိၣ်အံၤန့ၣ်လီၤ. လၢအဲကလံးကျိာ်န့ၣ် စံးဝဲဒၣ်လၢ professions of integrity အခီပညီ နဘၣ်အုၣ်နသးလၢနကအိၣ်ဒီးတၢ်သးတီအံၤန့ၣ်လီၤ. အဝဲန့ၣ်တဲဒၣ်လၢ တၢတမံၤ David's desire for personal integrity စီၤဒၤဝံးအသးအိၣ်ဝဲဒၣ်လၢအနီၢ်ကစၢ်ဒၣ်ဝဲကအိၣ်မူဝဲဒၣ်လၢ တၢ်တီတၢ်လိၤ တၢ်သူၣ်တီသးရၤအပူၤအံၤန့ၣ်လီၤ. ခံခါတခါန့ၣ် David's desire for integrity in others စီၤဒၤဝံးအသးအိၣ်ဝဲဒၣ်လၢ ပှၤဂုၤပှၤဂၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သးတီဒီးတၢ်အၢတၢ်သီသ့ၣ်တဖၣ်, အသုတအိၣ်လၢအဝဲသ့ၣ်အပူၤတဂ့ၤဒီးတၢ်အၢတၢ်သီသ့ၣ်တဖၣ် ကဆိကတီၢ်ကွံာ်ဝဲဒၣ်လၢအဆိအချ့အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်ဒီး ပမၤထါဒီးပစံးလၢ ယပူၤယဃၢၤ ယထံကီၢ် တမ့ၢ်တၢ်အၢအိၣ်ဆိးလီၢ်အံၤန့ၣ်လီၤ. အခီပညီန့ၣ် လၢပပူၤ လၢပှၤလၢအိၣ်လၢပဃၢၤ စီၤပၤအနီညါပူၤ, ယွၤအတၢ်လုၢ်ဟံၣ်ညါပူၤ, ဒီးလၢပထံပကီၢ်အညါပူၤဝဲန့ၣ် အဝဲန့ၣ်န့ၣ် တမ့ၢ်တၢ်အၢတၢ်သီအိၣ်ဆိးအလီၢ်ဘၣ်. အခီပညီန့ၣ် ကဘၣ်မ့ၢ်ဒၣ်လၢ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်ခံးတၢ်လၤအိၣ်ဝဲဆိးဝဲအလီၢ်အံၤန့ၣ်လီၤ. တၢ်ဘၣ်မ့ၢ်တၢ်လီၢ်လၢမ့ၣ်အူအီၣ် ဝံၤဆၢဟးဂီၤဒုးလီၤယၤလီၤ သးသံပှၢ်မဲာ်ထံလီၤ တြၢထီၣ်တြးထီၣ် မၤအၢမၤသီမၤနးမၤဖှီၣ် ထီၣ်တကလုာ်နၤ ထီၣ်ဒုးတကလုာ်နၤပှၤသုးအသိလ့ၣ်ရၤ အခီပညီန့ၣ် လၢကျဲလိာ်ပှဲၤ ကစၢၢ်လိၤန့ၣ်ပှဲၤ တၢ်ဆၢတၢ်လၢညါကီန့ၣ် ပတထံၣ်ဘူး မုၢ်မဆါတနံၤညါအံၤန့ၣ် တၢ်ထီၣ်ဒုးသုးသံၣ်ဝဲလၢညါခီန့ၣ် ပနၢ်ဟူဘူးဒၣ် ကဘီကန့ၣ် ဟဲထီၣ်ခးလီၤတၢ်ပိာ်လၢခိခိၣ်ပှၢ်လၢ်ကျါန့ၣ် ပနၢ်ဟူဒၣ်တၢ်သ့ၣ်တဖၣ်အံၤ ဒီးမုၢ်မဆါတနံၤညါအံၤဒီး တၢ်အၢတၢ်သီ ပှဲၤပထံပကီၢ်အဃိသတးန့ၣ် စီၤပၤ လၢအကထီၣ်စီၤပၤတဂၤန့ၣ်န့ၣ် အဝဲအံၤန့ၣ်န့ၣ် ကဘၣ်အိၣ်ဒီးတၢ်ပာ်လီၤအသး desire တၢ်သးဆူၣ်တၢ်သးဂဲၤလၢတၢ်အၢတၢ်သီ သုတအိၣ်လၢ ထံတဘ့ၣ်ကီၢ်တဘ့ၣ်အပူၤ လၢပပူၤ, လၢထံကီၢ်အပူၤ, စီၤပၤအနီပူၤ, ယွၤအတၢ်လုၢ်ဟံၣ်ပူၤ, ထံဖိကီၢ်ဖိသ့ၣ်တဖၣ်အပူၤတဂ့ၤအံၤန့ၣ်လီၤ. တၢ်ကတိၤလၢညါအံၤန့ၣ်န့ၣ် စီၤဒၤဝံးကဲစီၤပၤလၢဃ့ဘြိၣ်, အဝဲဘၣ်တၢ်တီၣ်ထီၣ်လၢဃ့ဘြိၣ်, ဖဲန့ၣ်ခဲအံၤစၢၤထံကီၢ်န့ၣ် တဂၢၢ်တကျၢၤဘၣ်, ထံကီၢ်န့ၣ်လီၤမုၢ်လီၤဖး, သူၣ်ဂ့ၢ်သးကျိၤအပတီၢ်န့ၣ် ဖုၣ်ဒိၣ်မးလီၤ. တၢ်လၢအစီဆှံအံၤန့ၣ် အိၣ်ဝဲဒၣ်လၢစီၤအဘံနဒၤအဟံၣ်ပူၤ, ဒီးအဝဲန့ၣ်ကဘၣ်တၢ်ဟဲက့ၤစိာ်နုာ်အီၤဆူ အခီပညီဝ့ၢ်ယရူၤၡလ့ၣ်အပူၤန့ၣ်, အဝဲန့ၣ်န့ၣ် တၢ်ဂ့ၢ်တဖၣ်အိၣ်ဝဲဒၣ်လၢ စီၤဒၤဝံးအကဲ အဝဲကဲထီၣ်ဘၣ်ဒၣ်စီၤပၤန့ၣ်လီၤ. အဝဲအံၤန့ၣ် ဘၣ်တၢ်ကွဲးအီၤဖဲ စီၤအၤစးအထါလီၤ. စီၤအၤစးန့ၣ် အဝဲကွဲးက့ၤဝဲဒၣ် အခီပညီန့ၣ် တၢ်စံၣ်စိၤတဲစိၤအတၢ်လဲၤခီဖျိ လၢထါစံးထီၣ်ပတြၢၤအယုၢ် 78, စီၤအၤစးအသိၣ်တၢ် ဒီးစီၤအၤစးအသိၣ်တၢ် လၢအဘၣ်ဃးဒီးတၢ်စံၣ်စိၤတဲစိၤအတၢ်ပာ်ဖျါန့ၣ် အဝဲဒၣ်အဆၢဖိ 78 အဆၢဖိ 70 န့ၣ်, ဒီးယဃုထၢယခ့ပှၤစီၤဒၤဝံး, ဒီးဟံးန့ၢ်အီၤလၢသိအကရၢပူၤ, လၢအပိာ်သိမိာ်ဒုးအီၣ်နုၢ်ထံတဖၣ်အခံန့ၣ်လီၤ. ဒုးဟဲထီၣ်ဒ်သိးကကွၢ်ပှၤဂီၢ်မုၢ်ယၤကိာ်, ဒီးအတၢ်န့ၢ်သါအံၣ်စရ့လးလီၤ. ဒီးကွၢ်လီၤအီၤလၢအသးဒီဖျၢၣ်, ဒီးဆှၢအီၤလၢအစုကတဲာ်ကတီၤတၢ်လီၤ. အဃိသတးန့ၣ် ယွၤကွၢ်လီၤ, ယွၤဃုထၢအီၤ, ယွၤဆှၢအီၤ, ဒ်သိးဒီးအသးန့ၣ် သုတကဒံကဒါတဂ့ၤ, ကအိၣ်တီအိၣ်လိၤဒီးကစၢ်ယွၤလၢအသးဒီဖျၢၣ်ညါအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤမ့ၢ်တကွၢ်ပှၤန့ၣ် တၢ်ကီတၢ်ခဲ တၢ်တမံၤတံာ်တာ် တၢ်အၢတၢ်သီဘၣ်ပှၤထဲအံၤန့ၣ်န့ၣ် အခဲအံၤန့ၣ် ပဖီၣ်ပျဲလၢာ်လီၤ. ဘၣ်ဆၣ်ကစၢ်ယွၤကွၢ်ပှၤဒီး ပအိၣ်ဒံးလၢတၢ်စူၢ်တၢ်နာ်ကစၢ်ယွၤ, တၢ်သူၣ်တီသးတီဒီးကစၢ်ယွၤ, ဒီးတၢ်သးတီဒီးတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် သးက့ၣ်တၢ်အၢကမၣ်ဖး အဂီၢ်မ့ၢ်လၢနပူၤန့ၣ် လၢနပူၤန့ၣ် တၢ်သးက့ၣ်တၢ်အၢ တၢ်ကမူကမၣ်စဲန့ၣ် တဘၣ်အိၣ်လၢနပူၤဘၣ်, ကဘၣ်အိၣ်လီၤဖးဒီးနၤ. သးက့ၣ်တၢ်အၢကမၣ်ဖး, ယသးစဲဘူးဒီးယွၤတၢ်, နသးန့ၣ်ကဘၣ်စဲဘူးဒီးကစၢ်ယွၤ, နသးန့ၣ်မ့ၢ်တစဲဘူးဒီးကစၢ်ယွၤန့ၣ် နတၢ်သူၣ်က့ၣ်သးက့ၣ် နတၢ်အၢတၢ်သီ နတၢ်ကမၣ်စဲန့ၣ်န့ၣ် အဝဲတဟးဖးဒီးနၤဘၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်စံၣ်ညီၣ်ယဲနဘၣ် စံးဘျုးစံးဖှိၣ်အီၤ, အဝဲအံၤန့ၣ် ကစၢ်ယွၤကိးထီၣ်ကစၢ်ယွၤ, ဒီးအဝဲနသးညါပူၤန့ၣ်ကအိၣ်ဒီး တၢ်အၢတၢ်သီစဲန့ၣ် အဝဲနတကိးထီၣ်ကစၢ်ယွၤ နတသန့ၤသးလၢကစၢ်ယွၤ နတပာ်ဒိၣ်ကစၢ်ယွၤ နကူၣ်ထီၣ်တၢ်ဒ်သိးနတၢ်သ့ၣ်ညါနၢ်ပၢၢ် နတၢ်ဆိ တၢ်အၢတၢ်သီတဟးဖးဒီးနၤနီတဘျီ, တၢ်အၢတၢ်သီစဲ ကဒံးဒိၣ်ထီၣ် ကဒံးအါထီၣ် အဃိသတးန့ၣ်ဒီး ကကိးထီၣ်ကစၢ်ယွၤ သးဝံၣ်ထီၣ်ကစၢ်ယွၤ စံးထီၣ်ပတြၢၤကစၢ်ယွၤ သန့ၤသးအိၣ်စဲဘူးဒီးကစၢ်ယွၤ အဝဲတၢ်အၢတၢ်သီသ့ၣ်တဖၣ်န့ၣ် ကလီၤမၢ်ကွံာ်ဝဲဒၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိတၢတမံၤလီၤ. သးက့ၣ်တၢ်အၢကမၣ်ဖး, ယသးစဲဘူးဒီးယွၤတၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲ အဆၢဖိ 1 ပတုၤလၢ 4 လီၤ. ယကအုၣ်တၢ်ဘျုးတၢ်ဖှိၣ် ဒီးတၢ်စံၣ်ညီၣ်အဂ့ၢ်အကျိၤလီၤ ယွၤဧၢ, ယကသးဝံၣ်ထီၣ်နၤလီၤ. နမ့ၢ်ဟးသးဝံၣ်ဒၣ်တၢ်ဂုၤတၢ်ဂၤ သးစဲဘူးဒီးတၢ်ဂုၤတၢ်ဂၤန့ၣ် အဝဲစဲတၢ်အၢန့ၣ်တလီၤဖးဘၣ်. အဃိသတး ယကအုၣ်တၢ်လၢနတၢ်, ယကအုၣ်တၢ်လၢတၢ်ဘျုးတၢ်ဖှိၣ် ဒီးတၢ်စံၣ်ညီၣ်အဂ့ၢ်အကျိၤလီၤ ယွၤဧၢ, ယသးဝံၣ်ထီၣ်နၤလီၤ. ကီးတၢ်တီတၢ်လိၤတၢ်စီတၢ်ဆှံအိၣ်ဒၣ်ဒီးကစၢ်ယွၤလီၤ. ယကပလီၢ်ယသးလၢကျဲလၢပှဲၤတဘိအပူၤန့ၣ်လီၤ. ယကဟဲဆူနအိၣ်အကတီၢ်ဖဲလဲၣ်. ယကလဲၤတၢ်လၢနဟံၣ်ပူၤလၢယသးဒီဖျၢၣ်ညါလီၤ. နကဟဲဆူယအိၣ်အကတီၢ် အခီပညီကတဲာ်ကတီၤသး ထီဘိတဘိယူၢ်ဃီလၢကစၢ်ယွၤကဟဲ, ဒီးကတဲာ်ကတီၤသး ဒီးယကလဲၤတၢ်လၢယဟံၣ်ပူၤ, ဒီးကစၢ်ယွၤမ့ၢ်ဟဲလၢနအိၣ် အဃိသတး နမ့ၢ်သ့ၣ်ညါန့ၣ် အဝဲနလဲၤတၢ်လၢယွၤအတၢ်ဟံၣ်ပူၤ လၢတၢ်လၢတၢ်ပှဲၤ integrity န့ၣ်လီၤ. တၢ်မၤအၢန့ၣ် ယတပာ်ဘၣ်လၢယမဲာ်ညါနီတပူၤဘၣ်. အဃိသတးန့ၣ် ယွၤမ့ၢ်ဟဲလၢနအိၣ်, နမ့ၢ်လဲၤတၢ်လၢကစၢ်ယွၤအမဲာ်ညါန့ၣ် တၢ်မၤအၢန့ၣ်တအိၣ်ဘၣ်, အဝဲ negative ယဲလီၤ. တၢ်မၤအၢန့ၣ်တအိၣ်ဘၣ်ဒီး တၢ်မၤကမၣ်န့ၣ်တအိၣ်ဘၣ်, ယသးဟ့အီၤလီၤ. တစဲဘူးဘၣ်ဒီးယၤဘၣ်, ဒီးတၢ်သးက့ၣ်န့ၣ် ကဟးဖးဒီးယၤလီၤ. တၢ်အၢန့ၣ် ယတသ့ၣ်ညါဘၣ်. အဃိသတးန့ၣ် ပသ့ၣ်ညါတၢ်အၢ, ပမၤတၢ်အၢ, တၢ်သူၣ်က့ၣ်သးက့ၣ်, တၢ်ကမူၤကမၣ်, တၢ်ဝဲဆၢန့ၣ် တဟးဖးဒီးပှၤန့ၣ် လၢမနုၤအဃိလဲၣ်. ပတကိးထီၣ်ကစၢ်ယွၤ, ပတသန့ၤပသး, ပပာ်ဒိၣ်ဒၣ်မနုၤလဲၣ်. ပတၢ်စိတၢ်ကမီၤ, ပတၢ်ဂံၢ်တၢ်ဘါ, ပတၢ်ကူၣ်တၢ်ဆး, ဒီးပတၢ်ထံၣ်သ့ၣ်တဖၣ်ဒီးအဝဲအံၤန့ၣ်န့ၣ် တၢ်အၢန့ၣ် တဟးဖးဒီးပှၤနီတဘျီဘၣ်အံၤန့ၣ်လီၤ. အဃိသတးန့ၣ် ပသးညါပူၤ, ပပူၤ, အဃိသတး ပမၤထါလၢအခိၣ်တီန့ၣ် ယပူၤတၢ်မနုၤအိၣ်လဲၣ်. အဝဲဒ်သိးကဟးဖးန့ၣ် အဝဲနပူၤန့ၣ် နဘၣ်တ့ၢ်နီၣ်ကစၢ်ယွၤလီၤ. နမ့ၢ်တတ့ၢ်နီၣ်ကစၢ်ယွၤ, အဃိသတးန့ၣ်ဒီး တၢ်အၢဆၢန့ၣ် တဟးဖးဘၣ်, တၢ်အၢဆၢန့ၣ် ကဟဲထီၣ်လၢနပူၤအံၤန့ၣ်လီၤ. အဝဲတၢ်မၤလိတၢဒီးတၢ်မၤလိခံမံၤန့ၣ် ယဃၢၤ ထံကီၢ်ပဘၣ်ဟီ, လၢပဃၢၤ ဒီးထံကီၢ်ပဘၣ်ဟီထီၣ်ကွံာ် ပှၤလၢအမဲာ်အိၣ်ထီၣ်ထီအံၤန့ၣ်လီၤ. အဃိသတးန့ၣ်န့ၣ်ဒီး ဒ်သိးဒီးယွၤတၢ်တီတၢ်လိၤတၢ်စီတၢ်ဆှံန့ၣ် တၢ်အၢတၢ်သီန့ၣ် မ့ၢ်အိၣ်လၢပဃၢၤ မ့ၢ်အိၣ်လၢပထံပကီၢ်ညါပူၤ တၢ်ဝဲဆၢန့ၣ် အခီပညီန့ၣ် ဂံၢ်အခၣ်တဘိန့ၣ် အဝဲန့ၣ်ကမဲထီၣ် ဒီးအဝဲကအါထီၣ်ဂီၢ်ထီၣ် အဃိသတး ဂံၢ်ခၣ်တဘိဒၣ်လဲာ်န့ၣ် သုတမဲထီၣ်လၢပပူၤတဂ့ၤန့ၣ်ဒီး ပဘၣ်ဟီထီၣ်ကွံာ် ပဃၢၤထံကီၢ် လၢပဃၢၤဒီးလၢထံလီၢ်ကီၢ် ပဘၣ်ဟီထီၣ်ကွံာ် ပှၤလၢအမဲာ်အိၣ်ထီၣ်ထီအံၤန့ၣ်လီၤ. တဘၣ်စံးလၢအသးကမၤ, အစုကမၤတၢ်ထီၣ်ထီ တၢ်မၤ အစုကမၤအသးညါ အမဲာ်ဒၣ်လဲာ်န့ၣ် တဘၣ်အိၣ်ထီၣ်ထီဘၣ်. အမဲာ်ဒၣ်လဲာ်န့ၣ် ကဘၣ်အိၣ်လၢတၢ်ဆီၣ်လီၤသူၣ်ဆီၣ်လီၤသး တၢ်အဲၣ်တၢ်ကွံတၢ်ဃူတၢ်ဖိးအပူၤန့ၣ်လီၤ. အဃိသတးန့ၣ် အဝဲမ့ၢ်ဖဲအဆၢဖိ 5 ဒီးအဆၢဖိ 6 လီၤ. ပှၤလၢအခဲၣ်ပှၤအိၣ်လၢအဃၢၤန့ၣ် ယကဟီထီၣ်ကွံာ်အီၤလီၤ. အခဲၣ်စံးယၤန့ၣ်န့ၣ် ကတိၤခဲၣ်တၢ် ကတိၤက့ၣ် ကတိၤကျူ ကတိၤနါစူၤနါစိၤ တဘၣ်လိၣ်ဘၣ်စး ပှၤလၢအပာ်အမဲာ်ထီၣ်ထီဒီးပာ်ကဖိအသးန့ၣ် ယတူၢ်တကဲဘၣ်. ယမဲာ်ကအိၣ်လၢပှၤလၢအကလုၢ်တီတဖၣ်အလိၤ လၢထံအကီၢ်အပူၤ ဒ်သိးအကအိၣ်ဒီးယၤလီၤ. အဃိသတးန့ၣ် ပှၤလၢအခဲၣ်တၢ်, ပှၤလၢအမဲာ်ထီၣ်ထီ, ပှၤလၢအပာ်ကဖိအသး, ပှၤတတီတလိၤဆၢန့ၣ်န့ၣ် အဝဲအံၤဆၢန့ၣ် တဘၣ်အိၣ်လၢနဃၢၤ လၢနထံနကီၢ်ပူၤဘၣ်. အဝဲနဘၣ်ဟီထီၣ်ကွံာ်အီၤလီၤ. ဒ်သိးအကအိၣ်ဒီးယၤလီၤ. ယမဲာ်ကအိၣ်လၢပှၤအကလုၢ်တီတဖၣ်အလိၤလၢထံအကီၢ်အပူၤ ဒ်သိးကအိၣ်ဒီးယၤလီၤ. ပှၤလၢအလဲၤလၢအကျဲအလၢအပှဲၤန့ၣ် ကမၤယတၢ်လီၤ. အဃိသတး နဘၣ်ဃုထၢဒၣ် လၢနဃၢၤ ပှၤလၢအကမၤတၢ်န့ၣ် ပှၤလၢအတီအလိၤ, ပှၤလၢအလၢအပှဲၤ, ပှၤလၢအကလုၢ်တီ, ပှၤလၢအမၤတၢ်လၢအခီပညီအိၣ်ဒီးတၢ်ဟ့ၣ်လီၤသး, တၢ်တီတၢ်လိၤ, တၢ်ပာ်စီဆှံသး, ဒီးအဝဲဆၢန့ၣ်န့ၣ် ကဘၣ်အိၣ်ဒၣ်လၢနဃၢၤ လၢပတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ယွၤဝ့ၢ်ခဲလၢာ် ကီၢ်တတီ ဆိချ့ဒီၣ်တဲာ်တၢ်အၢသီအံၤန့ၣ်လီၤ. အခီပညီ ယွၤဝ့ၢ်ခဲလၢာ်ခဲဆ့န့ၣ် တၢ်တီတၢ်လိၤကပၢက့ၤတၢ်အဂီၢ်န့ၣ် နဘၣ်ဒီၣ်တဲာ်ကွံာ် တၢ်အၢတၢ်သီအဆိအချ့န့ၣ်လီၤ. အဝဲတဲဒၣ်လၢယွၤဝ့ၢ်ခဲလၢာ် အခီပညီထံလီၢ်ကီၢ်ပူၤ ခဲလၢာ်ခဲဆ့ ဝ့ၢ်လၢအအိၣ်အသးခဲလၢာ်ခဲဆ့န့ၣ် ထံပူၤကီၢ်ပူၤအညါပူၤန့ၣ် ယွၤဝ့ၢ်ခဲလၢာ်ကီၢ်တတီ ကီၢ်ညါပူၤတၢ်တတီတလိၤ ဆိချ့ဒီၣ်တဲာ်တၢ်အၢသီအံၤန့ၣ်လီၤ. ထဲန့ၣ်မးဒီး အခီပညီန့ၣ်န့ၣ် တၢ်ဃူတၢ်ဖိးကအိၣ်ထီၣ်ဝဲဒၣ်အံၤန့ၣ်လီၤ. အဆၢဖိ 7 ပလၢ 8 လီၤ. ပှၤလၢအလီတၢ်န့ၣ် တအိၣ်တဆိးဘၣ်လၢယဟံၣ်ပူၤဘၣ်. ခီပညီ ပှၤအမဲာ် ပှၤလၢခဲၣ်တၢ် ပှၤအမဲာ်ပာ်ထီၣ်ထီသး ပှၤပာ်ကဖိသးဆၢန့ၣ် တဘၣ်အိၣ်ဘၣ်. ပှၤအလီတၢ်န့ၣ် တအိၣ်တဆိးဘၣ်လၢယဟံၣ်ပူၤဘၣ်. ပှၤကတိၤတၢ်ကဘျံးကဘျၣ် တအိၣ်တဆိးဘၣ်လၢယမဲာ်ညါဘၣ်. ယကမၤဟးဂီၤကယဲၢ် ပှၤတတီတလိၤလၢကီၢ်ပူၤလၢအဆိအချ့ ဒ်သိးယကဒီၣ်တဲာ်ကွံာ်ကယဲၢ်ပှၤမၤတၢ်အၢ ပှၤမၤအၢတၢ်လၢယွၤအဝ့ၢ်ပူၤခဲလၢာ်လီၤ. အဃိသတးန့ၣ်န့ၣ်ဒီး လၢပပူၤ လၢပဃၢၤ လၢယွၤအဝ့ၢ် လၢပထံပကီၢ်ပူၤန့ၣ် တၢ်အၢတၢ်သီအသုတအိၣ်နီတမံၤတဂ့ၤန့ၣ် အဝဲအံၤန့ၣ်န့ၣ် စီၤပၤ စီၤပၤကဘၣ်ကွၢ်ထွဲတၢ်န့ၣ် စီၤပၤကဘၣ်မၤတၢ်, စီၤပၤတဘၣ်ဘုၣ်တၢ်အၢတၢ်သီဘၣ်. စီၤပၤတဘၣ်ပျၢ်လီၤပှၤဃိာ်ဖိ ပှၤမၤအၢမၤသီတၢ်သ့ၣ်တဖၣ်ဘၣ်. ဒီးအခီပညီန့ၣ် စီၤပၤကဘၣ်အိၣ်ဒီးတၢ်စံၣ်ညီၣ်တီ, ဒီးစီၤပၤတဘၣ်စံၣ်ညီၣ်ပှၤအဂ့ၤဘၣ်. စီၤပၤတဘၣ်ဟ့ၣ်သ့ၣ်မ့ၣ်ဘၣ်လၢပှၤအဂ့ၤယဲန့ၣ်, အဃိသတးန့ၣ်န့ၣ်ဒီး ထံလီၢ်ကီၢ်ပူၤ ညါပူၤ တၢ်တတီတလိၤ ယဲတၢ်အၢတၢ်သီယဲအိၣ်န့ၣ် စီၤပၤပၢတၢ်, အဝဲတဘၣ်ဘျီးဘၣ်ဒါ, နကထီၣ်နီ, နကဆံးန့ၢ်စီၤပၤအလီၢ်, နကဘၣ်အိၣ်ဒီးတၢ်သးတီ integrity, အဝဲ inauguration oath အကတၢ်တီၢ်လီၤစီၤပၤ လၢစီၤပၤအလီၢ်ဒီးစီၤပၤဘၣ်အိၣ်ဒီးအတၢ်ဆိၣ် လၢ oath အတၢ်အၢၣ်လီၤအသး လၢကမၤတၢ်လၢတၢ်တီတၢ်လိၤအဂီၢ်အံၤန့ၣ်လီၤ. ပမ့တမ့ၢ် ထံကီၢ်စီၤပၤ ပဒိၣ်ပပှၢ်စီၤပၤဘၣ်ဆၣ်က့အီၤန့ၣ်ဒီး ပမ့ၢ်ဒၣ်ဟံၣ်ဖိဃီဖိ ဒူၣ်ဖိထၢဖိ ဒူဖိသဝီဖိသ့ၣ်တဖၣ် ပဝဲခိၣ်နၢ်လၢဒူသဝီပူၤဟံၣ်ဃီပူၤဒီးပကအိၣ်မူ လၢတၢ်တီတၢ်လိၤတၢ်စီတၢ်ဆှံ ဒီးတၢ်အၢတၢ်သီသ့ၣ်တဖၣ်အံၤန့ၣ် ကလီၤမၢ်ကွံာ်န့ၢ်ပှၤ ဒီးပကအိၣ်မူဘၣ်လၢတၢ်ဃူတၢ်ဖိးအပူၤတက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံကွဲးလီၤအသး လၢအဘၣ်ဃးဒီးမ့ၤၡံအၤအတၢ်မၤ, စီၤပၤအတၢ်မၤ, ပှၤလုၢ်တၢ်အဒိၣ်အတၢ်မၤသ့ၣ်တဖၣ်, ဒီးပဒိၣ်ပပှၢ်သ့ၣ်တဖၣ်အတၢ်မၤ, ဒီးထံဖိကီၢ်ဖိသ့ၣ်တဖၣ်အတၢ်မၤ, ဒီးကတီၢ်နၣ်ရံၣ်ခဲစီၤပၤ ကဘၣ်သးတီဒီးအတၢ်ဖံးတၢ်မၤ တၢ်အၢတၢ်သီ ပှၤပာ်ထီၣ်ထီအသး ပှၤကတိၤတၢ်ကဘျံးကဘျၣ် ပှၤကတိၤခဲတၢ်, တၢ်အၢတၢ်သီဆၢန့ၣ် ကဘၣ်ဟါမၢ်ကွံာ်ခဲလၢာ်ခဲဆ့လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤ ပထံပကီၢ်ဒ်သိးတၢ်အၢတၢ်သီတၢ်တတီတလိၤသ့ၣ်တဖၣ်, တၢ်ခဲၣ်သူခဲၣ်ဂီၤတၢ်သ့ၣ်တဖၣ် အသုတအိၣ်တဂ့ၤဒီး ထံကီၢ်အသုတဟးဂီၤဒီးလီၤမၢ်ကွံာ်တဂ့ၤ ကစၢ်ဧၢ, မၤစၢၤက့ၤပှၤကွၢ်က့ၤပှၤ ပသုတတုၤဆူ ကုၢ်အလီၢ်လၢတဂ့ၤ, ဒီးအခဲအံၤစ့ၢ်ကီး ပအိၣ်ဒၣ်လၢကုၢ်အလီၢ်လီၤ. ပကထူၣ်ဖျဲးထီၣ်ဘၣ်လၢ ကုၢ်အလီၢ်ကသ့ဒၣ်ဝဲန့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိခဲလၢာ်ခဲဆ့, ပလဲၤတၢ်က့ၤတၢ်ဖံးတၢ်မၤတၢ်အိၣ်တၢ်ဆိးတၢ် တၢ်ကီတၢ်ခဲတၢ်တံာ်မုၢ်တံာ်တာ် ပကမၤနၢၤခဲလၢာ်လၢယွၤအဘျုးအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ယသးယသု